ဂီၤနံၤဟါလၢအဂ့ၤ ကီၢ်သူလ့ၤဖိမုၣ်ဖိခွါ ဒိၣ်ပၢၢ်လၢအဆံးကတၢၢ်, သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၤ အိၣ်ကၢခိၣ်ကၢပှ့ၤကၢကလံၤ တဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ် ကီၢ်သူလ့ၤဖိမုၣ်ဖိခွါ လၢကတီၢ်ဒီးနၣ်ရံၣ်ဝဲန့ၣ်လီၤ. ဒီးတကတီၢ်ဃီ ဒိးန့ၢ်အါန့ၢ်န့ၣ် စံးဘျုးဘၣ်ကစၢ်ယွၤလၢအဂံၢ်ပှၤလၢပှၤမူပှၤကသးအကျါ, ဒီးတဒုးကဲထီၣ်ပှၤလၢဟီၣ်ခိၣ်ကမိၣ်ဒံးဘၣ်, တဒုးအိၣ်ဘ့ၣ်ဆ့ပှၤဘၣ်, ဒုးကူဒုးသိးပှၤ, လုၢ်အီၣ်လုၢ်အီပှၤ, ဒိးန့ၢ်အါန့ၢ်န့ၣ် တၢ်မူတၢ်ကသါလၢ အဟ့ၣ်တ့ၢ်ပမိၢ်ပပၢ်နီၢ်အံၣ်စီၤဒၣ်ဒီး ပာ်တ့ၢ်ဒံးဝဲလၢ နၢ်ပှၤပပူၤပကသးထီၣ်သးလီၤလံ မ့ၢ်ဝဲဒၣ်တၢ်တခါလၢအဝဲအတၢ်ကသါအတၢ်မူအဃိဒီးပစံးဘျုးအီၤလီၤ. ဒီးတနံၤအံၤမ့ၢ်ဝဲမုၢ်နံၤစီဆှံ, မုၢ်တနံၤလၢအဝဲအဲၣ်ပှၤတဘျီပကဲကုၢ် လၢတၢ်သံလီၤထူလီၤယိာ်ဒီးဟဲလီၤပှ့ၤက့ၤပှၤ မၤနၢၤတၢ်သံဂဲၤဆၢထၢၣ်မုၢ်နံၤဒ်မုၢ်နံၤစီဆှံအဃိဒီး ပန့ၢ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်လၢ ဟ့ၣ်ထီၣ်တၢ်ထံၣ် ဟ့ၣ်ထီၣ်တၢ်ကွၢ် ဟ့ၣ်ထီၣ်တၢ်ကနၣ်လၢဒီပုၢ်ဒီဝဲၢ် လၢ social media လၢကတီၢ်ဒီးနၣ်ရံၣ်ဝဲအဃိဒီး ပစံးဘျုးဘၣ်တၢ်တံာ်တာ်တီကစၢ်လၢ ဂံၢ်ပှၤလၢပှၤမူပှၤကသါအကျါဒ်ပစံးတ့ၢ်အသိး, တဒုးကဲပှၤလၢဟီၣ်ခိၣ်မိၢ်ဒံးဘၣ်, ဒုးထံၣ်ဘၣ်ဒံးပှၤအစုတၢ်ဘၣ်တ့ဃံဃံလၤလၤ လၢမူကပိာ်လိၤမ့ၢ်လၢဟီၣ်ခိၣ်အဖီခိၣ်မ့ၢ်ဂ့ၤဒီး တၢ်ခဲလၢာ်ဒုးထံၣ်ပှၤလၢတံၤသကိးသရၣ်သမါ ပုၢ်ဖိဝဲၢ်ဖိပှၤအါဂၤလၢနၢ်ဟူဘၣ်ဒံးပကလုၢ်အဃိဒီး ပစံးဘျုးကစၢ်ယွၤဒိၣ်ဒိၣ်အါအါန့ၣ်လီၤ. တနံၤညါအံၤန့ၣ် တံသုးက့ယဲၢ်ကဟ့ၣ်ထီၣ်အတၢ်ထံၣ်ဘၣ်ဃးသုးက့လွံၢ်, သုးက့လွံၢ်, ဘၣ်ဃးသုးက့လွံၢ်လီၤ. ဘၣ်မနုၤအဃိတံသုးက့ယဲၢ် တဲဝဲလဲၣ်, ယကတဲလီၤတံၢ်က့ၤမးကလၢယတဲဘၣ်ဃးလၢလၢၢ်, ပှၤသးပှၢ်တဲဒၣ်တၢ်လၢဃဲၣ်ဒီးဃိခံခါ လၢလဲၣ်ခီကဲထီၣ်လၢညါ, တၢ်လၢဃဲၣ်ဒီးဃိခံခီ လၢလဲၣ်ခီကဲထီၣ်လၢညါခီ, တၢ်လၢဃဲၣ်န့ၣ် ဒုးကဲထီၣ်ဝဲဒၣ်ဃိ, ဃိန့ၣ် ဒုးကဲထီၣ်ကဒါက့ၤဃဲၣ်. အဃိသတးန့ၣ်ဒီး ကမျၢၢ်န့ၣ် ဟဲခီဖျိ, သုးန့ၣ်ဟဲခီဖျိသးလၢကမျၢၢ်, ကမျၢၢ်န့ၣ်ဟဲခီဖျိသးလၢသုး. အဃိသတးန့ၣ်ဒီး တၢ်လၢယအဲၣ်ဒိးတဲသုးက့လွံၢ်အတၢ်ဂ့ၢ်တၢ်ကျိၤလၢတနံၤညါအံၤန့ၣ်ဒီး မဟါကၢၣ်န့ၣ်ဒီး ပှၤလၢသုးက့လွံၢ်တဂၤတဲဘၣ်ယၤ ဒီးတဲယၤလၢမၢယတဲပာ်ဖျါထီၣ်တၢ်, တၢ်လၢပပာ်ဖျါအံၤဒီး ပှၤတနီၤနီၤကတဲပှၤလၢ ပတအဲၣ်တၢ်ဃူတၢ်ဖိးဘၣ်, ပအဲၣ်တၢ်ဖုၣ်ထီကၠီၤလီၤ, ခီဖျိလၢ ပတဲာ်တိတၢ်, ပဒုးတဲတၢ်အဃိန့ၣ် တၢ်ကဲထီၣ်သးလီၤ. ဒီးဒ်န့ၣ်အသိး တၢ်လၢယအဲၣ်ဒိးတဲခဲအံၤန့ၣ် တၢ်လီၤဖးတဘျီဂ့ၤတဘျီဂ့ၤမ့ၢ် ထံဖိကီၢ်ဖိကမျၢၢ်မၢသုလီၤဖးဧါ, ယအဲၣ်ဒိးသံကွၢ် ပှၤတဂၤဂၤလၢမ့ၢ်တဲလၢ တၢ်လီၤဖးတဘျီတဘျီစးထီၣ်လၢနီၢ်ကယဲၢ်လ့ထံး ဒီးဘျီၣ်, ပှၤကိးလၢဘျီၣ်ဘျးလၢ အစိၤလၢညါန့ၣ်မ့ၢ်ကမျၢၢ်ဒုးလီၤဖးအီၤဧါ, မ့ၢ်ကမျၢၢ်တဲလိာ်, ကမျၢၢ်တဲတိအီၤဧါန့ၣ်ဒီး ပကပာ်သူၣ်ပာ်သးသကိး, ဒီးလၢတဆၢကတီၢ်ခဲအံၤန့ၣ်ဒီး တၢ်လီၤဖးတဖုဂ့ၤတဖုဂ့ၤန့ၣ် အပူၤကွံာ်ယတဲလံနီၤ, တၢ်ကတိၤန့ၣ်ထီဘိပှၤမ့ၢ်ကွၢ်က့ၤယတၢ်ကတိၤလၢအပူၤကွံာ်တဆီတဆီန့ၣ် တၢ်ကတိၤန့ၣ် ယတဲက့ၤအလီၢ်န့ၣ် တခါဒီးတခါန့ၣ် အဘျီလၢအဆံလီၤ, တဆံလၢအမဲာ်ညါဒ်ပတဲသ့လီၤ. အဃိသတးန့ၣ် တၢ်လၢယအဲၣ်ဒိးတဲခဲအံၤန့ၣ်နီၤ, ကမျၢၢ်န့ၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်ဒီး ဘၣ်တၢ်ဖီၣ်က့ၤအီၤလၢထံကီၢ်တၢ်သိၣ်တၢ်သီတၢ်ဘျၢန့ၣ်ဒီး ခိၣ်နၢ်န့ၣ်ဒီး မၤဃူမၤဖိးက့ၤထံဖိကီၢ်ဖိသ့လီၤ. ဒီးခီမ့ၢ်လၢပသ့ၣ်ညါထီၣ်သးခဲအံၤန့ၣ် ပအိၣ်လၢ ကခီလၢ 40 ဘျဲၣ်ထီၣ်လံန့ၣ်ဒီး တၢ်လၢပနၢ်ဟူအီၤ လၢထံဖိကီၢ်ဖိ လီၤဖး ဒူသဝီတဖျၢၣ်ဖျၢၣ် တဲလိာ်ဃိလိာ်သးလီၤဖး ဆါလီၤဝဲဟီၣ်ခိၣ်ကပံာ် ဆါလီၤဝဲ ဆၣ်ဖိကီၢ်ဖိဒီး ဆီတလဲတၢ်လီၢ်လၢအဂၤန့ၣ် ပတနၢ်ဟူအီၤနီတဘျီဘၣ်. လီၤဆီဒၣ်တၢ်ခိၣ်နၢ် လၢဒိးကိးလီၤသးလၢခိၣ်နၢ်ဒီး အၢၣ်လီၤသးလၢကမၤတၢ်လၢထံကီၢ်ဒီးအပှၤဒီကလုာ်အဂီၢ်သ့ၣ်တဖၣ် အိၣ်ဒီးစိဒီးကမီၤ ဟ့ၣ်ထီၣ်လိာ်အလီၢ်လၤ ဟ့ၣ်ထီၣ်လိာ်အစိကမီၤဝံၤအလီၢ်ခံဒီး တဲလိာ်ဃိလိာ်အသး တဂၤအဲၣ်ဒိးလီၤဒိၣ်လီၤထီ တနီၤအဲၣ်ခိၣ်ဖးလၢ်ဆှီ တနီၤအဲၣ်အမံၤလၤသးကပီၤ ဒီးဖဲန့ၣ်ဆၢကတီၢ်ဒီး တဲလိာ်ဃိလိာ်လၢဖီၣ်တၢ်စုကဝဲၤကဒဲကဒဲဒီး မၤလီၤဖးလိာ်အသးဒီး ကွဲပှၤဖိမုၣ်ဖိခွါဒီးထီဒုၣ်ထီဒါက့ၤတၢ်ဒီး ထံဖိကီၢ်ဖိအိၣ်လၢအဘၢၣ်စၢၤဒီးဘၣ်တူၢ်လီၤ. တနီၤက့ၤမၤသကိးဒီးဒုၣ်ဒါ တနီၤဒီး အိၣ်ဒၣ်တၢ်လၢတၢ်ကပၤ ဒီးတနီၤဒီးကွဲဒီးပုၢ်ကွဲဒီးဝဲၢ်ကွဲဒီးဆူၣ်ကွဲဒီးတမှံၤ, အဃိသတးန့ၣ်ဒီး ပှၤသးပှၢ်တဲဒၣ်လၢ တၢ်လၢမ့ၢ်လဲၤတၢ်န့ၣ် ပာ်ဃုာ်ဒီးကလံၤလီၤ. ဒီးကလံၤလဲၤတၢ်န့ၣ် ပာ်ဃုာ်ဒီးထံလီၤ. အဃိသတးန့ၣ် တၢ်လီၤဖးတဘျီဂ့ၤတဘျီဂ့ၤ တမ့ၢ်လၢ ထံဖိကီၢ်ဖိတဲာ်တိတၢ်အဃိဒီးလီၤဖးတမ့ၢ်ဘၣ်, ကွၢ်ထံက့ၤနီၤ, တၢ်မၤလီၤဖးထံဖိကီၢ်ဖိကမျၢၢ်, တၢ်မၤလီၤဖး သုးမုၢ်သံၣ်ဘိအိၣ်ဒၣ်လၢပှၤလၢအဖီၣ်တၢ်စုကဝဲၤလၢဒိၣ်တုာ်ခိၣ်ပှဲၤလၢ တၢ်စိတၢ်ကမီၤဖီခိၣ်, ဒိၣ်တုာ်ခိၣ်ပှဲၤလၢ လၢလီၢ်လၢလၤဖီခိၣ်, ဒိၣ်တုာ်ခိၣ်ပှဲၤလၢ တၢ်အဲၣ်ကျိၣ်အဲၣ်စ့ တၢ်ခိၣ်ထဲသိး တၢ်တဲလိာ်ဃိလိာ်အဃိဒီး မ့ၢ်ဒၣ်ပှၤလၢအဖီၣ်တၢ်စုကဝဲၤလီၤ. အဃိသတးဒ်န့ၣ်အသိး ခဲအံၤလီၤဆီဒၣ်တၢ်သုးက့လွံၢ်အတၢ်ဂ့ၢ် ဒ်သိးယတဲမ့ၢ်က သုးက့လွံၢ်အတၢ်ဂ့ၢ်န့ၣ် ခဲအံၤပနၢ်ဟူလၢ တဲဒၣ်မၤက KTLA အခိၣ်အနၢ်လၢအမ့ၢ်ဝဲဒၣ် သုးခိၣ်ကျၢၢ် နၢၤဒါဘိၣ်မၠး လဲၤထံၣ်လိာ်သးလၢမဲကံၢ်မဲဧါ, ဖဲန့ၣ်ဒီးတၢၣ်ပီၣ်သကိးဝဲဒၣ်လၢ အိၣ်ဃူအိၣ်ဖိးဃူလိာ်ဖိးလိာ် တဲဒၣ်, တဲလိာ်ဃိလိာ်ဒုးလိာ်ယၤလိာ်လၢၤတဂ့ၤနီၤ. ဘၣ်ဆၣ်နာ်က့ဒီး မ့မ့ၢ်လၢသုးက့လွံၢ်န့ၣ်ဒီး တအိၣ်ဒီး တဲဝဲတမံၤဒီး မၤဝဲတမံၤ မၤဝဲဒၣ် နိုင်ငံရေး ညစ်ပတ် နိုင်ငံရေး လၢ ဒ်သိး စီၤမ့လိအ နိုင်ငံရေး ဒီး မ့ၢ်တၢ်တခါလၢ ကတိၤကဘျံးကဘျၣ်ဝဲဒၣ် အ နိုင်ငံရေး အတၢ်အထံဂ့ၢ်ကီၢ်ဝီလီၤ. ဒီးခဲအံၤန့ၣ် ပနၢ်ဟူဘၣ်လၢအဝဲန့ၣ်ဒီး ဖဲ KTLA သုးမုၢ်တဖုန့ၣ်ဒီး ဒ်ခိၣ်နၢ်နဲၣ်လီၤလၢတဘၣ်ဒုးဘၣ်ယၤလၢၤတဂ့ၤဒီး အဝဲသ့ၣ်တဖၣ်န့ၣ်ဒီး အိၣ်လၢအလီၢ်တဂၤလၢအလီၢ်ဒီး တဲဝဲလၢအိၣ်လၢတဂၤလီၢ်အဃိသတးန့ၣ်ဒီး မ့မ့ၢ်သုးက့လွံၢ်န့ၣ်ဒီး ဟံးန့ၢ်တၢ်အမျး ဒီးပူပီဝဲဒၣ်ဒီးသုးမီၤစိရိၤဒီး နုာ်လီၤဟံးန့ၢ်ဝဲဒၣ်ကျဲတတီၤဘၣ်တတီၤ ဒ်သိး KTLA သုးမုၢ်သံၣ်ဘိသ့ၣ်တဖၣ် ဟးဒုးဒုၣ်ဒါသုတသ့တဂ့ၤဒီး သုတဟးထီၣ်ဟးလီၤသုတန့ၢ်တဂ့ၤဒီး ပ့ၤဝဲဒၣ်လၢကျဲ ကိးဘိဒဲးကိးတီၤဒဲးလီၤ. ဖးထီၣ်ပၠးပှၤဒ်တၢ်လီၢ်ဒ်တဘျုးလၢအတီၤသုးက့လွံၢ်ဒီး ပတလဲၤဘၣ်ဒီးပဒွးတဘၣ်ဘၣ်. နပတကွဲးနီၣ်အတၢ်စ့ၢ်ကီးဘၣ်. အဃိသတးန့ၣ်ဒီး ဒ်န့ၣ်အသိးတကတီၢ်ဃီ လၢသုးက့ဃုဘၣ်န့ၣ်ဒီး အတဲဝဲဒၣ်လၢ သုးရိၣ်မဲခိၣ်ကျၢၢ်ခံ ဘီကၠီၣ်ဟဲဟ့ၣ်တၢ်ကလုၢ် လၢဆှၢဃီၤအါထီၣ်ဝဲဒၣ်သုးလၢသုးက့ဃုန့ၣ် လဲၤထီၣ်ဝဲဒၣ်လၢသုးက့လွံၢ်န့ၣ်အပူၤကွံာ်ဒီး တအါနွံတအါလါဒံးဘၣ်, ကတုၤဃီၤလၢ 200 300 တဲဒၣ်. ဒီးပမ့ၢ်က့ၤကွၢ်လၢသုးက့လွံၢ်အတၢ်မၤကျဲတဘိန့ၣ် တမ့ၢ်အပူၤကွံာ်ပတဲလံ, ကျဲတဘိန့ၣ်မ့ၢ်ဒၣ်လၢကွဲၤထူဝ့ဆါလီၤကွံာ်ဝဲဒၣ်ဟီၣ်ခိၣ်လၢသုးက့လွံၢ်, ဒီးမၤစၢၤဝဲဒၣ် ဆါလီၤဝဲတၢ် ဆါလီၤဝဲဝဲ ဒီးမၤအီၣ်ပနံာ်တၢ်ကၤသုးမီၤစိရိၤ, ဒီး ဒုးအိၣ်ထီၣ်ဝဲဒၣ် တလိၣ်ဘၣ်ဝဲဒၣ် KTLA သ့ၣ်တဖၣ်အိၣ်ဘၣ်, မ့ၢ်အိၣ်န့ၣ်ဒီး အတၢ်ဖံးတၢ်မၤန့ၣ် လဲၤထီၣ်လဲၤထီဝဲတသ့ဘၣ်. ခီဖျိလၢအတၢ်ခးဒုၣ်ဒါက့ၤဒီး အတၢ်မၤန့ၣ်တဘၣ်ထံဖိကီၢ်ဖိသးဘၣ်, ထံဖိကီၢ်ဖိန့ၣ်ဒီးအိၣ်ဃူဝဲဒၣ် KTLA ဃူလိာ်ဖိးလိာ်သးဒီး မၤသံဝဲထံဖိကီၢ်ဖိန့ၣ် တစှၤလံဘၣ် သုးက့လွံၢ်န့ၣ်. အဃိသတးန့ၣ်ဒီး တၢ်မၤသံလိာ်သးန့ၣ်ဒီး ထီဘိပတဲလံ တၢ်လၢပှၤမူၤလၢသံးမူၤလၢမ့ၤန့ၣ်ဒီး အမဲာ်တပှၤထီၣ်ဝဲသ့, ပှၤမူၤလၢကျိၣ်လၢစ့န့ၣ် မဲာ်ပှၤထီၣ်တသ့ဘၣ်. အဃိသတးန့ၣ်ဒီး လၢကျိၣ်လၢစ့အဃိန့ၣ်ဒီး မၤသံက့ၤအပှၤကလုာ်တပာ်အပှၤကလုာ်သးသမူလၢတၢ်နီတမံၤဘၣ်. သုးက့လွံၢ်ခိၣ်နၢ်တနီၤ တမ့ၢ်ကိးဂၤဒဲးဘၣ်နီၤ, ခိၣ်နၢ်တနီၤ လၢသုးက့လွံၢ်အကျါ သိၣ်ဒူသိၣ်မှံၤလၢအဲၣ်ဘၣ်အထံဖိကီၢ်ဖိ အဲၣ်ဘၣ်အပှၤကလုာ်လၢတၢ်ပူၤတၢ်ချၢအိၣ်ဝဲဂီၢ်မုၢ် လၢဟ့ၣ်ဝဲဒၣ်တၢ်ကစီၣ် လၢ သးအိၣ်ဘၣ်ဒီးတၢ်ကလုၢ်ဟဲလၢအဝဲန့ၣ် သုးရိၣ်မဲခိၣ်ကျၢၢ်ခံ ဖုဘီဆှၢဃီၤဝဲဒၣ် သုးက့ဃုအပှၤလၢ ဒ်သိးကမၤအီၣ်ထူမၤအီၣ်ခဲမၤအီၣ်လၢၢ်မၤအီၣ်လ့ဒီး ပှၤလၢအမ့ၢ်ပူထီၣ်ဒ် ပှၤလၢအတၢ်မ့ၢ်ဂဲၤဆၢထၢၣ်ဒ်မ့ၢ် KTLA န့ၣ် ကဘၣ်စ့ပျီဝဲဒၣ် တဲဝဲဒၣ်ကန့ၣ်. န့ၣ်ခါဒ်ဒီး ဒ်ပနၢ်ဟူအသိးဒီး မ့တမ့ၢ်တၢ်မ့ၢ်တၢ်တီဘၣ်ဒီး ဝံသးစူၤဘၣ်ပှၤ, နာ်က့မ့ၢ်ဂ့ၤတမ့ၢ်ဂ့ၤန့ၣ် ဆၢကတီၢ်ခဲအံၤဒ်သိးအပူၤကွံာ်ယတဲလီၤ. နမၤတၢ်လၢပှၤကလုာ်အဂီၢ်န့ၣ်ဒီး နအိၣ်လၢနပှၤကလုာ်ကျါန့ၣ် တၢ်အိၣ်ဘၢတမံၤလၢ်လၢ်န့ၣ် ကဘၣ်အိၣ်ဖျါထီၣ်လီၤ. မုၢ်တနံၤန့ၣ် အိၣ်ဖျါဒၣ်တၢ်လီၤ. အဃိသတးန့ၣ်ဒီး လၢအဝဲတၢ် KTLA လၢဃ့ၢ်ထီၣ်ဟးလီၤဝဲတသ့လၢၤဘၣ်ဒ် ပသုးရိၣ်မဲခိၣ်ကျၢၢ် KTLA သုးမဲခိၣ်ကျၢၢ်လၢမ့ၢ်ဝဲ သုးခိၣ်ကျၢၢ်နၢၤဒါဘိၣ်မၠးန့ၣ် လဲၤတဲဝဲဒၣ်လၢအိၣ်လၢတဂၤလီၢ်တဂၤလီၢ် တဘၣ်ဒုးလိာ်ယၤလိာ်သးတဂ့ၤဒီး ဖဲ KTLA ခိၣ်နၢ် သုးမုၢ်သံၣ်ဘိသ့ၣ်ကနၣ်ဝဲအခိၣ်နၢ်လၢတၢ်ဖီခိၣ်ကလုၢ်ဒီး အိၣ်ဃာ်ဒီး မ့မ့ၢ်သုးက့လွံၢ်န့ၣ် ဂုာ်လီၤဟံးန့ၢ်ဝဲဒၣ်ကျဲကပူၤ ဆီလီၤသးလၢကျဲကတၢၢ်ကတၢၢ်လၢတၢ်လီၢ်ကိးတီၤဒဲးလီၤ. ဒီးတမ့ၢ်ထဲလၢအဝဲတဖုဘၣ် မၤသကိးတၢ်ဒီး အဝဲန့ၣ်ဒီး သုးမီၤစိရိၤ ဃုာ်ဒီး PDF တနီၤလၢ အမၤသကိးတၢ်ဒီး အဝဲသ့ၣ်, အဃိသတးန့ၣ်ဒီး ပကမၤဒ်လဲၣ် ကညီဖိ, တၢ်မ့ၢ်တဂ့ၤန့ၣ် ပတဲလၢထံဖိကီၢ်ဖိတဲာ်တိတၢ်, တၢ်မ့ၢ်တဂ့ၤန့ၣ် ထံဖိကီၢ်ဖိမၤလီၤဖးတၢ်, တၢ်မ့ၢ်တဂ့ၤန့ၣ် ထံဖိကီၢ်ဖိပူထီၣ်လီထီၣ်တၢ်, ထီဘိယတဲလံ ထံကီၢ်တဘ့ၣ်လၢအထံဖိကီၢ်ဖိလဲၤထီၣ်လဲၤထီဝဲတသ့ဘၣ် လဲၤက့ၤတသ့ဘၣ် မၤအီၣ်မၤအီတဘျ့တန့ၢ်ဘၣ်ဘၣ်န့ၣ်ဒီး တမ့ၢ်တၢ်အညီလၢ သုးမုၢ်သံၣ်ဘိအဂီၢ် တမ့ၢ်တၢ်ညီလၢထံကီၢ်ကဒိၣ်ထီၣ်ထီထီၣ်အဂီၢ်ဘၣ်. ဘၣ်မနုၤလဲၣ်, ထံဖိကီၢ်ဖိအါန့ၢ်ဒံးသုးမုၢ်သံၣ်ဘိ, ထံဖိကီၢ်ဖိအါန့ၢ်ဒံးပဒိၣ်ပပှၢ်, ဒီးတၢ်ခိတၢ်သွဲန့ၣ် ဟဲခီဖျိလၢထံဖိကီၢ်ဖိအအိၣ်လီၤ. ပဟ့ၣ်တၢ်အဒိကီၢ်အမဲရကၤပူၤ ထံကီၢ်ပဒိၣ် ဒုးအိၣ်ထီၣ် company, ဒုးအိၣ်ထီၣ် company ပျဲမၤဝဲအထံဖိကီၢ်ဖိသ့ၣ်တဖၣ်လဲၤမၤတၢ်, ဒီးထၢတၢ်ခိတၢ်သွဲ, ဒီးတကးဒံးဘၣ် ထံကီၢ်ပဒိၣ်မၤသကိးတၢ်ဒီးတထ့တကွဲၤ, ဒုးအိၣ်ထီၣ် company, ဒုးအိၣ်ထီၣ်ကျဲတဘိဘိ, ဒီးထံဖိကီၢ်ဖိဟဲနုာ်လီၤမၤတၢ်လၢ company ပူၤ, ဒီးဟ့ၣ်က့ၤထဲး, ဟ့ၣ်က့ၤတၢ်ခိတၢ်သွဲ လၢသုးမုၢ်သံၣ်ဘိအဂီၢ်, တၢ်ဆါဟံၣ်ဆါဒၢးအဂီၢ်, ပမၤသုးလါဘူးလါလဲ, တၢ်ဆါဟံၣ်လါဘူးလါလဲ, တၢ်အိၣ်ဆူၣ်အိၣ်ချ့အလါဘူးလါလဲ, တၢ်ကူၣ်ဘၣ်ကူၣ်သ့လါဘူးလါလဲ, ဒီးထံကီၢ်န့ၣ်ဒိၣ်ထီၣ်ဝဲ ဟဲခီဖျိလၢထံဖိကီၢ်ဖိအတၢ်ဟူးတၢ်ဂဲၤအိၣ် တၢ်ဖံးတၢ်မၤအိၣ်ဒီး ဟ့ၣ်ဝဲဒၣ်ခိသွဲလၢ ထံဖိကီၢ်ဖိ လၢသုးမုၢ်သံၣ်ဘိလၢပဒိၣ်ပပှၢ်အဃိဒီး ထံကီၢ်န့ၣ်လဲၤထီၣ်လဲၤထီဝဲလီၤ. ဒ်သိးပှၤသးပှၢ်တဲ ထံလဲၤသ့ဒီးညၣ်လဲၤသ့လီၤ. မ့ၢ်လဲၤသ့ဒီးထံလဲၤသ့အသိးန့ၣ်ဒီး ပဝဲပှၤကညီဖိအံၤန့ၣ်ဒီး တၢ်မၤလၢဒ်သိးမုၢ်ကျိၤဝဲၤကွာ်လၢသုးက့လွံၢ်ပူၤမ့ၢ်ဂ့ၤန့ၣ် တၢ်တကဲဘျုးလၢထံဖိကီၢ်ဖိဘၣ်. ထံဖိကီၢ်ဖိမၤစ့ၢ်ကီးဝဲတၢ်ခွဲးတၢ်ယာ်တအိၣ်ဘၣ်. ဒီးကွဲးလီၤဝဲဒၣ် ကီၢ်ပယီၤ မီၤစိရိၤ အပဒိၣ်ပပှၢ် ဆှၢလီၤဝဲဒၣ် အကါသ့ၣ်တဖၣ် ဒီးမ့ၢ်ဝဲ grain မ့ၢ်ဂ့ၤ, ကါထဲးတၢ်မ့ၢ်ဂ့ၤ, လၢတၢ်အါမံၤ ထံဖိကီၢ်ဖိမၤဝဲအလီၢ်တအိၣ်ဘၣ်. ဒီးထံဖိကီၢ်ဖိန့ၣ် ဘၣ်ပျံၤဘၣ်ဖုး, ပျံၤဝဲဒၣ်ဒုၣ်ဒါ, ပျံၤဝဲဒုၣ်ဒါတ့ၢ်, ကပျံၤဝဲဒုၣ်ဒါတဖု, ပျံၤဝဲအပှၤကလုာ်ခိၣ်နၢ်တဖု, ဃုာ်ထီၣ်ဒီးဘၣ်သံလီၤ. ပထံဖိကီၢ်ဖိအလီၤဂာ်က့ၤလၢအိၣ်လၢနးခံဘ့ၣ်ဆူဃဲၣ်ခံဘ့ၣ်ဆူလီၤ လဲၤနပူၤတဲာ်လၢပူၤတဲာ်လီၤ. အဃိသတးန့ၣ်ဒီး ပမၤလီၤဖးသးသ့ဒီးပစဲဘူးတသ့ဘၣ်, ပမၤလီၤဖး ပထံဖိကီၢ်ဖိ, ပမၤလီၤဖး ပသုးမုၢ်သံၣ်ဘိ, သုးမုၢ်သံၣ်ဘိကဒဲကဒဲဘၣ်အ့ၣ်လိာ်သး, ထံဖိကီၢ်ဖိကဒဲကဒဲဘၣ်အ့ၣ်လိာ်သး, တၢ်မၤခဲလၢာ်န့ၣ် ဟဲခီဖျိဒၣ်လၢ ကိးလီၤသးလၢခိၣ်နၢ်သ့ၣ်တဖၣ်လီၤ. မ့ၢ်သုတူၢ်လိာ်အီၤကသ့ကဆှီဒီးဧါ, ယတၢ်ကွၢ်ယတၢ်တဲန့ၣ် အဃိသတးန့ၣ်ဒီး ယၤတဂၤယတၢ်ကွၢ်ယတၢ်တဲန့ၣ် တၢ်ခဲလၢာ်လိၣ်ဒၣ်လၢ အခိၣ်သ့ၣ်လီၤ. အဝဲန့ၣ်ဒၣ်တၢ်တၢတဘီ ဒီးတၢ်ခံဘီတဘီ ပမ့ၢ်က့ၤကွၢ်က့ၤ တၢ်ထၢသုးထၢသ့ၣ်လၢတၢ်လီၢ်တတီၤအံၤတတီၤ သုးက့ယဲၢ်ပူၤန့ၣ်ဒီး သုးက့ယဲၢ်ဝဲ သုးက့သၢ သုးက့တဘ့ၣ်ဘၣ်တဘ့ၣ်ဂ့ၤန့ၣ်ဒီး တၢ်လၢယအဲၣ်ဒိးတဲန့ၣ် မဟါကယတဲလံ ဘျၢၣ်တဖျၢၣ်လၢ ကုၢ်ထီၣ်န့ၣ်ဒီး အခီၣ်ထံးမ့ၢ်ခဲဒၣ်လဲာ်န့ၣ်ဒီး နတမၢပှၤလဲၤဘၣ်န့ၣ်ဒီးပှၤလဲၤလီၤ. ဘျၢၣ်တဖျၢၣ်လၢအခီၣ်ထံးမ့ၢ်ပျီလ့ၤလၢ်ဘၣ်ဆၣ်နာ်က့ဒီး ကုၢ်မ့ၢ်တထီၣ်ဘၣ်န့ၣ်ဒီး နကမၢပှၤလဲၤကွၢ်ဝဲန့ၣ် ပှၤလဲၤကွၢ်ဝဲတမုာ်ဘၣ်. ဒီးဒ်န့ၣ်အသိး ထံကီၢ်လၢအပၢတၢ်ပြးတၢ်အိၣ်ဒီးတၢ်လဲၤထီၣ်လဲၤထီ, သုးအိၣ်ဒီးလါဘူးလါလဲ ပဟံၣ်အဒိကၠီၣ်တဲာ်မ့ၢ်ဂ့ၤ, ထံကီၢ်လၢပဟဲအိၣ်အပူၤမ့ၢ်ဂ့ၤန့ၣ်ဒီး ပကဃုထၢထီၣ်က့ၤ သုးမုၢ်သံၣ်ဘိမ့ၢ်ဂ့ၤ, ပကဃုထၢထီၣ်က့ၤ ပှၤလၢကနုာ်လီၤမၤက့ၤတၢ် ကမၤပှဲၤက့ၤသုးန့ၣ်ဒီး ပဘၣ် တၢ်ကဘၣ်ဆွံအီၤလၢမဲဒီး တုၤဒၣ်လဲာ်လၢတနီၤကျါန့ၣ် ကဘၣ်ထိလၢကျိၣ်လၢစ့လီၤ. ဘၣ်မနုၤလဲၣ်, သုးသ့ၣ်တဖၣ်န့ၣ်အိၣ်ဒီးလါဘူးလါလဲအဃိသတးန့ၣ်ဒီး, ဒီးသုးသ့ၣ်တဖၣ်ကဘၣ်အိၣ်စ့ၢ်ကီးဒီးအကံၢ်စီ, သုးသ့ၣ်တဖၣ်ကဘၣ်အိၣ်ဒီးတၢ်သ့ၣ်ညါ ကသ့ၣ်ညါပှၤခွဲးပှၤယာ်, ဒီးကသ့ၣ်ညါ တၢ်လၢ သုးမုၢ်သံၣ်ဘိန့ၣ်ဒီး ကဘၣ်အိၣ်ဒီးတၢ်ရဲၣ်သဲကတီၤဒီးလၢအပှၤကလုာ်အဂီၢ်, ဒီးကဘၣ်အိၣ်ဒီးတၢ်ကဟုကယာ်သုးမုၢ်သံၣ်ဘိ, တၢ်ကဘၣ်ဟုကယာ်လိာ်အသးကဒဲကဒဲလၢသုးမုၢ်သံၣ်ဘိ, ဒီးတၢ်ကဘၣ်ကွၢ်တၢ်လၢထံဖိကီၢ်ဖိအဂီၢ်, ကဘၣ်မ့ၢ်ပှၤလၢအသ့ရ့ဒီး ထံဖိကီၢ်ဖိသ့ရ့ဒီးခိၣ်နၢ် သ့ရ့ဒီးပှၤဒိၣ်ပတုာ်လၢပှၤဆံး, ဒီးကသ့သ့ၣ်ညါပှၤခွဲးပှၤယာ် ကသ့သ့ၣ်ညါလီၤအခွဲးယာ်, ဒီးကဘၣ်အိၣ်ဒီးအကံၢ်စီ, ဒီးအဃိသတးန့ၣ်ဒီးဘၣ်တၢ်ဃုထၢလီၤ. ပထံၣ်ဘၣ်လၢယိၤကီၢ်မ့ၢ်ဂ့ၤန့ၣ်ဒီး ပမ့ၢ်ဃ့ထီၣ်ထဲ သုးထဲသၢဂၤန့ၣ် ပနုာ်လီၤခီၣ်ရ့သးလၢအကယၤလၢအကထိလီၤ. ဒ်သိးကီၢ်အမဲရကၤ နကနုာ်လီၤသုး, ပဆဲးကွၢ်နတၢ်အိၣ်ဆူၣ်အိၣ်ချ့, ပဆဲးကွၢ်နတၢ်ဂံၢ်တၢ်ဘါ, ပဆဲးကွၢ်နကံၢ်နစီလၢကျဲအဘိဘိလီၤ. ဒီးနကန့ၢ်ဘၣ်တဂၤန့ၣ်ဒီး တၢ်ကဘၣ်ဒိးစဲးနၤလၢထံကီၢ်ပဒိၣ်, နတၢ်ပ့ၢ်တၢ်ဆှါ နတၢ်နရူၢ်နသဲး နတၢ်ရ့တံၤရ့သကိး နတၢ်ပာ်သူၣ်ပာ်သးလၢ ထံကီၢ်ဖီခိၣ်မ့ၢ် လၢခိၣ်နၢ်ဖီခိၣ်မ့ၢ် လၢထံဖိကီၢ်ဖိအဖီခိၣ်မ့ၢ်ဂ့ၤ, လၢနအိၣ်တၢ်လီၢ်တီၤတီၤဂ့ၤ နကမ့ၢ်ပှၤအိၣ်ဒီးကံၢ်ဒီးစီဒ်လဲၣ် တၢ်ဆဲးကွၢ်လီၤတံၢ်လီၤဆဲး နမ့ၢ်လီၤတဲာ်န့ၣ်ဒီးတၢ်တတူၢ်လိာ်နၤဘၣ်. ပဝဲပှၤကညီတခီလဲၣ် သးနံၣ်ပှဲၤအလဲၤ သးတနံၣ်ပှဲၤအလဲၤ တလဲၤဘၣ်ဒီးတၢ်ဖီၣ်ဆူၣ်ဖီၣ်လဲၢ် ဒီးမ့ၢ်သံဒီးသံကလီ တၢ်မၤစၢၤက့ၤမိၢ်ပၢ်ပုၢ်ဝဲၢ်တအိၣ် တၢ်မၤစၢၤက့ၤဆွေမျိုးတအိၣ် ဒီးအလီၤဂာ်ဒ်သိးအပူၤကွံာ်ယတဲန့ၣ် မ့ၢ်သးမၤစၢၤလိာ်သးန့ၣ် လီၤဂာ်ဒ်သိးထီၣ်လၢပှၤလဲၤဆှံအီၤလၢအသွံပူၤလီၤ. ဖဲတၢ်ကီတၢ်ခဲဘၣ်အီၤပိာ်ကလုၢ်ထီၣ်ခါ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  တုၤလၢအဖိကလုာ်ဘှံးဒီး မံဒၣ်တၢ်လၢအသွံဘျီ, မ်သုတမ့ၢ်တၢ်ဒ်န့ၣ်တဂ့ၤ ကညီဖိဧၢနီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်လၢသုးက့ယဲၢ် သုးက့လွံၢ် သုးက့ယဲၢ်ပူၤန့ၣ် လၢအပူၤ မဟိဘၣ်တနံၤညါအံၤလီၤ. ပှၤဆှၢထီၣ်န့ၢ်ယၤတၢ်ပိာ်မုၣ်ဖိတဂၤ လၢကမၤမိၢ်ကမၤမီလၢလီၤလၢဖၣ်ပူၣ်အဆၢလာ်တခီပၤန့ၣ် ဒီးဖဲန့ၣ်တၢ်ပိာ်မုၣ်တဂၤန့ၣ်ဒီး အဲၣ်ဒိးတအဲၣ်ဒိးကဲသုးဘၣ်, ဘၣ်ဆၣ်နာ်က့ဒီး ခီဖျိလၢတၢ်လဲၤကွဲန့ၢ်ဆူၣ်အီၤအဃိဒီး တၢ်ဘၣ်ဟီၣ်သံယဲၢ်သံ, ဒီးလဲၤအိၣ်ဒီးလၢတၢ်မၤလိဒီးတဲအီၣ်မ့ၤ, အီၣ်မ့ၤဒီးဘၣ်လၢကဘီယူၤဟဲခးတၢ်, ဒီးအဝဲအီၣ်မ့ၤဝံၤလၢအတကိးမဲာ်ညါဒီး လဲၤသ့ခွးဒီး ကဘီယူၤတ့ၢ်လီၤတၢ်, ဒီးဘၣ်တီတီလၢ တၢ်သ့စုလီၤဒီးတၢ်ဘၣ်န့ၣ် ပှံာ်လီၤလဲၣ်လၢခိ ဒီးပကွၢ်မဲာ်သးဒီးပျၢ်ကီ နါခါဝါပိာ်လီၤဒီး အပှံာ်ဟဲဖျိးလီၤက့ၤလၢတၢ်ချၢဘၣ်တပြၢၣ်, ဒီးတၢ်သ့ၣ်တဖၣ်န့ၣ် ခိၣ်နၢ်ကကွၢ်ဝဲဒီး ကသးမံဝဲလီၤ. မ့မ့ၢ်မိၢ်ပၢ်ဒီးဆိကမိၣ်ဝဲအကတၢၢ်တအိၣ်ဘၣ်နီၤ. အဃိသတးန့ၣ် ပှၤသးပှၢ်မၤဝဲဒၣ်ထါတဖျၢၣ်လၢ ဒဲးဘး ဒဲးဘးမိၢ်, ဒဲးဘးဖိ ဒဲးဘးကံကိ, ဒဲးဘးမိၢ်နခိၣ်လီၤဆှိနီၤ. ဒဲးဘးဖိ ဒဲးဘးကံကိ, ဒဲးဘးမိၢ်နခိၣ်လီၤဆှိနီၤ. အဃိသတးန့ၣ်ဒီး မ်ပကဒဲးဘးက့ၤလၢပှၤမိၢ်ပှၤပၢ်ဒီး ပခိၣ်ကလီၤဆှိ ပဝံၤဒီးပခိၣ်တနံၤ ပဒိၣ်ထီၣ်ထီထီၣ်တနံၤဘၣ်နီၤ. ပကဒိသူၣ်ဒိသးသကိးက့ၤမး ပှၤကညီဖိခိၣ်နၢ်ဧၢနီၤ. တၢ်လၢပကွၢ်ခဲအံၤန့ၣ်ဒီး ပလီၢ်ကီထံလီၢ်ကီကီၢ်တဘျီတခီၣ်န့ၣ်ဒီး ပတ့ကဆီန့ၣ်ဒီး တလီၤဂာ်ကဆီဘၣ်နီၤ. ပတ့ကဆီပထီထီၣ်နၢၤန့ၣ် နတဲလၢကဆီန့ၣ်ဒီး နညဲဒီးပှၤကညီတနံၤဘၣ်နီၤ. နတ့ပနၢ် နတဲလၢကဆီဒီးနမၤဒီးအကမျိၤန့ၣ် နတဲကဆီဘၣ်တနာ်ဘၣ်နီၤ. အဃိသတးန့ၣ်ဒီး နတ့ကဆီဒီးနမၤဒီး အနၢၤဒ်ပှၤတနာ်လၢကဆီဘၣ်, နတ့ပနၢ်ဒီးနတ့ဒီးအကမျိၤ နတဲလၢပနၢ်န့ၣ် ပှၤတနာ်ဘၣ်. အဃိသတးန့ၣ်ဒီး ကပာ်သူၣ်ပာ်သးသကိးက့ၤအီၤမး တၢ်ဆၢကတီၢ်ဘၣ်လံ. သုးက့လွံၢ်တဘ့ၣ်န့ၣ်ဒီး မ့ၢ်သုးက့တဘ့ၣ်လၢအလီၤရၢၢ်လီၤစၢၤဒိၣ်မး, ဒီးမၤအၢမၤသီက့ၤအသုးမုၢ်သံၣ်ဘိ မၤအၢမၤသီက့ၤလိာ်သးကဒဲကဒဲ, ခီဖျိလၢကွဲၤထူဝ့သ့ၣ်အတၢ်ပနံာ်တၢ်ကၤအဃိလီၤနီၤ. အဃိသတးန့ၣ် ဒီပုၢ်ဒီဝဲၢ်သ့ၣ်ဧၢနီၤ, ပာ်သူၣ်ပာ်သးက့ၤအီၤ, ပခိၣ်ပနၢ်လၢအထီၣ်ခဲအံၤလၢ ဖဲဘိၣ်ကၠီမၠးတအိၣ်လၢအလီၢ်ခံဒ် တၢ်ပညိၣ်လၢကမၤန့ၢ်ထံမၤန့ၢ်ကီၢ် တၢ်ပညိၣ်လၢကမၤက့ၤအပှၤကလုာ်တၢ်သဘျ့အဂီၢ်ဒီး ကအိၣ်ဒီးတၢ်စံၣ်ညီၣ်ပၢလီၤသးဒၣ်ဝဲဒီး ကအိၣ်ဒီးတၢ်ပၢတၢ်ပြးဒၣ်ဝဲဒီး က့ၤကွၢ်က့ၤ ကွၢ်လၢနၤ ကကွၢ်လၢမဲာ်ကနၣ်လၢကနၣ်လၢထံဖိကီၢ်ဖိလၢသုးက့တဘ့ၣ်ဘၣ်တဘ့ၣ်လၢပတဲသက့ၤတဲသကိးဒီး အဖျါလီၤဂာ်လၢထံကီၢ်အံၤတမ့ၢ်လၢကမၤန့ၢ်ထံမၤန့ၢ်ကီၢ်ဘၣ်နီၤ, မၤလၢာ်ကၠိ မၤလၢာ်ကၠိလီၤနီၤ, တကၠိဝံၤတကၠိ တကၠိဝံၤတကၠိ ပှၤတကၠိလဲၤပှၤတကၠိဟဲလီၤ. အဃိသတးန့ၣ်ဒီး သုတမ့ၢ်မ့ၢ်တၢ်ဒ်န့ၣ်တဂ့ၤမး ကညီဖိပာ်သူၣ်ပာ်သးသကိးက့ၤလၢအဂ့ၤကတၢၢ်မး, အဝဲန့ၣ်ဒီးတၢ်ခံခါတခါ ဒီးတၢ်သၢခါတခါန့ၣ်နီၤ, အဃိသတးန့ၣ်ဒီး ပက့ၤကွၢ်ကဒီးလၢမဟါက သုးက့လၢအပူၤ ယတဲလၢသရၣ်ရှါနံၤ အ YouTube channel လၢအကိးဝဲဒၣ်လၢ ကီၢ်သူလ့ၤ ကီၢ်သူလ့ၤ Direction Reconciliation အတၢ်ကစီၣ်သန့ပူၤန့ၣ် ပာ်ဖျါဝဲဒၣ်ဘၣ်ဃးကမျၢၢ်သ့ၣ်တဖၣ်ဆှၢတၢ်ကလုၢ်ဒီးဘၣ်ဆၣ်နာ်က့ဒီး ပာ်ထုးပျီက့ၤအကလုၢ်တစဲးဖိ ဒ်သိးအကလုၢ်သုတဖျါဒီး တဲဝဲဒၣ်နီၤ, တမ့ၢ်ထဲလၢတၢ်ကစီၣ်တခါန့ၣ်ဘၣ် လၢပတဲဘၣ်တၢ်ဒီးအိၣ်ဒံးမး, ပတဖးထီၣ်န့ၢ်ပှၤသုအမံၤဘၣ်. ခဲအံၤန့ၣ် လဲၤလၢဖၣ်ပူၣ်န့ၣ် တဘျီတခီၣ်န့ၣ် အီၣ်ဘၣ်မ့ၤတကူတလၢဘၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ပှၤသံပှၤပှၢ်လၢကျဲအါဘိ, တနီၤနီၤပတဲ ပမ့ၢ်တဲန့ၣ် တၢ်ဘံၣ်တၢ်ဘၢ တၢ်လၢဒုၣ်ဒါန့ၣ်ဒီး ပမ့ၢ်တတဲဒၣ်လဲာ်န့ၣ် သ့ၣ်ညါပပှၤကလုာ်ဂဲၤအနံၣ် 70 ပပှၤကလုာ်ဆ့ၣ်နီၤဒ်လဲၣ် ဆၢထၢၣ်ဒ်လဲၣ် အီၣ်ဒ်လဲၣ် ခိၣ်နၢ်တၢ်ပာ်သးလဲၣ် သုးမုၢ်သံၣ်ဘိတၢ်ပာ်သးလဲၣ် ထံဖိကီၢ်ဖိတၢ်ပာ်သးလဲၣ် သ့ၣ်ညါဝဲအဂ့ၤကတၢၢ်ဒိၣ်န့ၢ်ဒံးပှၤန့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ်ဒီး အတၢ်မဲာ်ချံ အထီလါယ့သ့ၣ်တဖၣ်န့ၣ် အိၣ်ဒၣ်လၢသုးက့ကိးဘ့ၣ်ဒဲးပူၤန့ၣ် ပသမၢအလီၢ်တအိၣ်လၢၤဘၣ်. နကွၢ်လၢဟဲခးတၢ်လၢကစၢၢ်ကလိ ဟးခးတၢ်တတီၤတီၤန့ၣ်ဒီး တၢ်လၢ နကခးတၢ်လၢ နကလဲၤခးတၢ်လီၢ်တတီၤတီၤ ပှၤမ့ၢ်တဟ့ၣ်နၤမ့ၢ်ဘူးန့ၣ်ဒီး နခးအီၤတဘၣ်ဘၣ်, နခးတသ့ဘၣ်, နတနၢ်ပၢၢ်ဘၣ်. နခးတၢ်လၢမူကပိာ်လိၤန့ၣ် ပမ့ၢ်က့ၤကွၢ်လၢထံကီၢ်လဲၤထီၣ်လဲၤထီန့ၣ်ဒီး ကလဲၤခးတၢ်လီၢ်တတီၤတီၤန့ၣ် ပှၤဟ့ၣ်အီၤမ့ၢ်ဘူးလီၤတံၢ်လီၤဆဲး, ပှၤဟ့ၣ်အီၤတၢ်ဟီၣ်ခိၣ်ဂီၤလီၤတံၢ်လီၤဆဲးအဃိ လဲၤခးတၢ်ဘၣ်လီၤ. အဃိဒီးမ့ၢ်က့ၤကွၢ်ဒုၣ်ဒါဟဲခးတၢ်လၢတၢ်လီၢ်တတီၤတီၤတီၤခဲအံၤန့ၣ်ဒီး ခီဖျိလၢအတၢ်မဲာ်ချံမဲာ်သၣ်သ့ၣ်တဖၣ်အိၣ်လၢပပှၤကလုာ်ကျါလၢသုးက့ကိးဘ့ၣ်ဒဲး မ့ၢ်ခးတၢ်တတီၤတီၤန့ၣ်ဒီး ခးဝဲဘၣ်ကိးထံၣ်လီၤ. ဘၣ်မနုၤလဲၣ် အိၣ်ဒီးထီလါယ့အဃိလီၤ. အဃိသတးန့ၣ် ထီလါယ့န့ၣ်အိၣ်လၢပပှၤကလုာ်အကျါလံ. ဖၣ်ပူၣ်အတၢ်ဒုးန့ၣ် မ့ၢ်က့ၤကွၢ်န့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်ကအုဒိၣ်မး လၢတၢ်တကူတလၢလၢကျဲကိးကပၤဒဲး တၢ်အီၣ်တၢ်အီမ့ၢ်ဂ့ၤ, ကသံၣ်ဖီၣ်ကသီဖီၣ်မ့ၢ်ဂ့ၤ, တၢ်ပီးတၢ်လီဃီကတီၤမ့ၢ်ဂ့ၤန့ၣ် ဒ်သိးအပူၤကွံာ်ပတဲလီၤ, နလိၣ်ဘၣ်လၢဒီဒီး နဒီမ့ၢ်လိၣ်ဒီး ဒီမ့ၢ်အိၣ်လံလိၣ်ဒံးဃဲၣ်, ဃဲၣ်မ့ၢ်အိၣ်လံလိၣ်ဒံးဘီ, ဘီမ့ၢ်အိၣ်လံလိၣ်ဒံးပီၣ်တူ, ပီၣ်တူမ့ၢ်အိၣ်လံဂီၢ်ပယါ, တၢ်မ့ၢ်တအိၣ်တခါ တအိၣ်တခါ, တၢ်မ့ၢ်လီၤမၢ်တခါ, တၢ်မ့ၢ်တပှဲၤတခါ ဒီးတပှဲၤတခါလီၤ. အဃိသတးန့ၣ်ဒီး ပကဘၣ်ထံၣ်ဒိၣ်လီၤပသး, တုၤဒၣ်လဲာ်ပကဘၣ်ဆှၢဃီၤပသုးမုၢ်သံၣ်ဘိလၢသုးက့လွံၢ်ဒီးကဘၣ်မၤရှဲ KTLA ပဒုၣ်ပဒါဟီ ပမၤအရှဲအီၤတ့နံၣ် ပမၤရှဲအီၤတ့သ့, ဒီးပကဘၣ်မၤရှဲလိာ်သးလၢခါန့ၣ်ဒီး ပကဆိကမိၣ်သကိးက့ၤကွၢ်မး ကျဲဝဲမ့ၢ်ထံဖိကီၢ်ဖိတူၢ်လိာ်သ့တသ့, ဒီးတၢ်မၤဝဲမ့ၢ်ကလၢပပှၤကလုာ်အဂီၢ် တမ့ၢ်ပပှၤကလုာ်အဂီၢ် မ့ၢ်လၢပှၤကလုာ်အဂီၢ်ဒီး ပကပာ်သူၣ်ပာ်သးသကိးက့ၤအီၤမး. အဝဲန့ၣ် ဘၣ်ဃးလၢသုးက့လွံၢ်အတၢ်ဂံၢ်ဘျးစဲလိာ်သးသုးက့ယဲၢ် တဲလၢပသုးရိၣ်မဲခိၣ်ကျၢၢ်ခံဖုဘီ ပျဲဃီၤဝဲအဃိသတးန့ၣ်ဒီး ပတဲကန့ၣ် နာ်က့ဒီး တကးဒံးဘၣ်အမဲာ်ညါ လၢသုးက့ဃုဒံးအပူၤကွံာ်မးကပတဲန့ၣ် သုးက့ဃုသုးက့နွံန့ၣ်ဒီး ကနုာ်လီၤဝဲဒၣ်လၢ KNA ဘၣ်ဃးလၢ တဲဒၣ်လၢ ကညီ Karen National Army ကညီဒီကလုာ်အသုးမုၢ်ဒိၣ်တဲဒၣ် ဘၣ်ဃးလၢ KTLA လၢပယံၤအဲၣ်န့ၣ်လီၤ. ဒီးကျဲဝဲန့ၣ်မ့ၢ်ဒၣ်ကျဲတဘိလၢကမၤဝဲဒၣ် federal ဒီးလၢ NUG ဒီး ကပိာ်ဝဲဒၣ်သုးမီၤစိရိၤအကျဲဒီးကလဲၤသုးမီၤစိရိၤသနူလီၤ. အဃိသတးန့ၣ်ဒီး တၢ်မၤခဲလၢာ် ပမၤခဲလၢာ်မၤမၤ ပဂိၢ်ဖဲလဲၣ်ဂိၢ်ဂိၢ်ဒီး အကတၢၢ်ပမ့ၢ်ဘၣ်က့ၤ ကွၢ်ထီၣ်ပှၤမဲာ်ဒီး တီၤလီၤလၢပခီၣ်ထံးန့ၣ်ဒီး မ့ၢ်ဝဲဒၣ်ပှၤတဆါအတၢ်မၤလီၤ. မ့မ့ၢ်သုးမုၢ်သံၣ်ဘိဒီး ပတဲအါတဲစှၤအလီၢ်တအိၣ်လၢၤဘၣ်. ပသုးမုၢ်သံၣ်ဘိသ့ၣ်တဖၣ်ဒီး တူၢ်ဖှီၣ်တူၢ်ယာ်အီၣ်ဝံၤအီၣ်ဘျါ ဘၣ်သံတူၢ်ဘိလ့ ဒီးတၢ်တလၢတပှဲၤဘၣ်လီၤ. ဒီးပမ့ၢ်က့ၤကွၢ်လၢဟဲထီၣ်တၢ်ဆါဟံၣ်ဆါဒီးလၢခူလၢဝ့ၢ်သ့ၣ်တဖၣ် လၢပတၢ်ဆဲးကျိးဆဲးကျၢအိၣ်ဒီးအီၤသ့ၣ်တဖၣ်လၢ ခိၣ်နၢ်ဘၣ်မူဘၣ်ဒါတနီၤလၢ အံးထွဲကွၢ်ထွဲဘၣ်ဝဲဒီးတဲကဲပှၤလီၤ. တၢ်လၢတနီၤကျါန့ၣ်ဒီး ပမၤစၢၤကီးဖဲအကိၢ်လူၢ်ခါကံကိၢ်လီၤ. တုၤလၢ မ့ၢ်တုၤလၢမုၢ်တနံၤလၢ အတၢ်ဆူးတၢ်ဆါဘျါအဒိ စုတူၢ်မ့ၢ်ဂ့ၤ မဲာ်ဘျီၣ်မ့ၢ်ဂ့ၤ ခီၣ်ကၢ်မ့ၢ်ဂ့ၤ ဒီးပကမၤစၢၤဖဲအသီသီခါကံကိၢ်လၢလီၢ်ခံဘျီဒီး ကဘၣ်ကွံာ်လိာ်က့ၤဒၣ်သး မိၢ်လိာ်က့ၤဒၣ်သး ဒီးတနီၤကျါအိၣ်ဒီးမိၢ်ဒီးပၢ်မိၢ်ပၢ် ဘၣ်အံးထွဲကွၢ်ထွဲက့ၤဒၣ်လီၤ. ခိၣ်နၢ်ဒီးကကွၢ်ထွဲဝဲဒီး လဲၤသဒၣ်ကွံာ်ဝဲလီၤ. အဃိသတးန့ၣ်ဒီး တၢ်ဝဲန့ၣ်မ့ၢ်တၢ်လီၤသးအုးဒိၣ်မးလၢပပှၤကလုာ်အတၢ်မုၢ်လၢ်ကွၢ်စိအဖီခိၣ်လီၤ. မ်ပပှၤကလုာ်န့ၣ် သုတမၤတၢ်ဒ်န့ၣ်တဂ့ၤမး. အဃိသတးန့ၣ်ဒီး တၢ် လွံၢ်ခါတခါ ဘၣ်ဃးလၢအပူၤကွံာ် ထံဖိကီၢ်ဖိပာ်ဖျါထီၣ်ဝဲဘၣ်ဃးတၢ်ထွဲတၢ်ခိတၢ်သွဲ လၢခိၣ်နၢ်မၤဃံးထီၣ်က့ၤဝဲဒၣ်တၢ်ခွဲတၢ်သိတၢ်သွဲလၢအပူၤကွံာ် ပတဲလၢ သုးက့သၢဟီၣ်ကဝီၤလၢလီၢ်လၢ ဒူသဝီလၢပျီတသ့ၣ်တဖၣ်န့ၣ် ဃံးညါတုၤဒၣ်လဲာ်လၢ ထံဖိကီၢ်ဖိတူၢ်လိာ်တသ့ဘၣ် ထၢစံၣ်ခိ ထၢစဲးဘ့ခိ ထၢတၢ်မနုၤခိမနုၤခိလၢဖဲန့ၣ် ထံဖိကီၢ်ဖိတူၢ်ဝဲတနံၤလၢၤဘၣ်. အဃိသတးန့ၣ်ဒီး ယအဲၣ်ဒိးတဲကအံၤ အပူၤကွံာ်ယတဲလံ, တၢ်လၢကျီၢ်ဂ့ၤပနၢ်ဂ့ၤန့ၣ် နမ့ၢ်လီၤကီအအ့ၣ်အဆံးန့ၣ်ဒီး နကဘၣ်ဒုးအီၣ်အဆၣ်ဟဲဖၢမ့ၢ်ကုၢ်ဒၣ်လဲာ်ဒီး နကထံၣ်ဘၣ်အအ့ၣ်အဆံးလီၤ. အကိာ်ပူၤအီၣ်တၢ်တအိၣ်ဘၣ် ဟၢဖၢအအ့ၣ်တအိၣ်ဘၣ်ဒီး ကမၢအအ့ၣ်အဆံးန့ၣ်ဒီး မ့ၢ်ဒၣ်နမၤနးဒၣ်ဆၣ်ဖိကီၢ်ဖိလီၤ. ဒ်န့ၣ်အသိး နပှၤကလုာ်နထၢတၢ်ခိတၢ်သွဲလၢအီၤ နမၤဃံးထီၣ်အီၤလၢကျဲအဘိ စံၣ်ခိ ခုၣ်ခိ စဲးကၢၣ်ခိ စဲးဘ့ခိ စုဖံးခီၣ်ပလီၢ် အခိအကီၢ်တၢ်ခဲလၢာ် တၢ်လၢတၢ်ပှဲၤတအိၣ်ဒီးနထံဖိကီၢ်ဖိဘၣ်န့ၣ်ဒီး နမ့ၢ်မၤအီၤဒ်န့ၣ်ဒီး နတဲလၢသုးမီၤစိရိၤအၢသီဒီး နမ့ၢ်တၢ်ဒ်သိးလီၤ. နကက့ၤကွၢ်ခဲသုးက့ အပူၤကွံာ်မၤကပတဲလၢ လီၤဂီၤလၢပသ့ၣ်မၠီမၠးလၢထံတၢ်သုးတခီပၤန့ၣ် ထံဖိကီၢ်ဖိ13နံၣ်ဒီးထၢမုၢ်မုၢ် ထၢထၢခွါခွါထၢထၢတကးဒံးဘၣ်ခဲန့ၣ် မၤဃံးထီၣ်ဝဲ လၢအလဲၤအိၣ်လၢထံဂၤကီၢ်ဂၤသ့ၣ်တဖၣ် ကဘၣ်ဟဲက့ၤလဲၤလူၤခီၣ်ဝဲဒၣ်လၢကဘီယူၤသန့ဖီၣ်ဝဲဒၣ် ဒ်သိးကမၤအါထီၣ်က့ၤအသုးမုၢ်သံၣ်ဘိဒီး ကမၤနးကဒါထံဖိကီၢ်ဖိလၢကစၢၢ်ခိၣ်လိကျါဒီးအပှၤကလုာ် ဘၣ်ပျံၤဘၣ်ဖုး ထုးဃံဝဲဒၣ်လၢပှၤလၢအမၤသကိးတၢ်ဒီး ဒ်သိးကၠီၣ်တဲၣ်န့ၣ် မ့ၢ်က့ၤကွၢ်လၢတၢ်ကစီၣ်အိၣ်ပာ်ဖျါဝဲဒၣ်လၢ Free Asia Market န့ၣ် ကၠီၣ်တဲၣ်ခိၣ်နၢ်ဘၣ်ဃးလၢ သ့ၣ်တဖၣ်လၢအမၤသကိးတၢ်ဒီးသုးမီၤစိရိၤသ့ၣ်တဖၣ်န့ၣ် ဆှၢကဒါက့ၤပှၤဟဲမၤတၢ်ဖိလၢကၠီၣ်တဲၣ်သ့ၣ်တဖၣ် အါအါဂီၢ်ဂီၢ် ဒီးလၢ Singapore Malaysia ထံကီၢ်တဘ့ၣ်ဘၣ်တဘ့ၣ် ဆီၣ်သနံးက့ၤဝဲဒၣ် ကီၢ်ပယီၤဖိလၢဟဲမၤတၢ်လၢထံဂၤကီၢ်သ့ၣ်တဖၣ် ဆှၢက့ၤဝဲ မ့ၢ်အီၤလဲၤပျၢ်လီၤ အသုး ပလံးဖီအပဒိၣ်ပှၢ်သ့ၣ်တဖၣ်လၢအိၣ်ခိးဒီးကဘီယူၤသန့ဒီးဖီၣ်ဝဲ ဒီးမၢဝဲဒၣ်ကဲက့ၤသုး ဒ်သိးကမၤလီၤပှီၢ်ဒီးပပှၤကလုာ်လီၤ. တၢ်လၢဒုၣ်ဒါန့ၣ် ပမ့ၢ်က့ၤကွၢ်ဒ်သိးပတဲမ့ၢ်ကဲ ဆူလံ တပာ်ဖျါသးလၢဆူနီတဘျီဘၣ်. ပဝဲပှၤကညီဟီဒုဒီး ပကျဲဝဲအံၤန့ၣ် တမ့ၢ်အဘၣ်ဂီၢ်ဒံးဘၣ်န့ၣ် ပပာ်ကဖၢထီၣ်ပသး ပအဲၣ်ဒိးဒုးလိာ်သး အဲၣ်ဒိးယၤလိာ်သး တၢ်ဝဲန့ၣ်န့ၣ် မ်သုတမၤသးလၢပပှၤကလုာ်ကျါလၢၤတဂ့ၤ. မ့ၢ်အိၣ်ဒီးကွၢ် နၢ်အိၣ်ဒီးကနၣ်, နအိၣ်လၢသုထံဖိကီၢ်ဖိကျါ တၢ်အိၣ်ဘၢတသ့လၢၤဘၣ်. တဘၣ်တဲလၢထံဖိကီၢ်ဖိတဲနါစိၤတၢ် ပအိၣ်လၢထံချၢကီၢ်ချၢ ကမီၤနါစိၤတၢ်တဂ့ၤ. ခီဖျိလၢတၢ်ဆဲးကျိးဆဲးကျဲတဒ်သိးလၢၤလၢညါဘၣ်ခဲအံၤန့ၣ်ဒီး တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ် တၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်လီၤ. တၢ်သံလၢဟံၣ်ခိၣ်န့ၣ်သ့ၣ်ညါ တၢ်သံလၢဟံၣ်ခံဒီးန့ၣ်သ့ၣ်ညါလီၤ. တဒ်သိးလၢညါလၢၤဘၣ်. အဃိဒီး ဆၢကတီၢ်ဘၣ်လံ ကၠီၣ်ထီၣ်မဲာ်အီဒီးနၤ ပာ်သူၣ်ပာ်သးအိၣ်ဃူအိၣ်ဖိးက့ၤ ဃူလိာ်ဖိးလိာ်က့ၤ, ဒီးသ့ၣ်ညါပဒုၣ်ပဒါ ပသုတမၤဒုၣ်ဒါတၢ်မၤတဂ့ၤ. ပတဲလၢပအဲၣ်ပပှၤကလုာ်ဒီး ပမၤသံပဒုၣ်ပဒါလံ ပမၤသံပပှၤကလုာ်န့ၣ် ပတဲလၢပအဲၣ်ပပှၤကလုာ်န့ၣ် ပတဲဒ်အီၤသ့ဧါနီၤ. အဃိသတးန့ၣ် ယအဲၣ်ဒိးတဲလၢတၢ်ကတၢၢ်အါစှၤလၢခံကတၢၢ်န့ၣ် သုးက့လွံၢ်အတၢ်သဘံၣ်သဘုၣ် သုးက့လွံၢ်အတၢ်မၤအၢမၤသီအထံဖိကီၢ်ဖိ အသုးမုၢ်သံၣ်ဘိခါအံၤမ့ၢ်ဒီး ခိၣ်နၢ်လၢအကိးလီၤသးလၢယၤ ယကဆၢထၢၣ်လၢယပှၤကလုာ်အဂီၢ်, ယကသံဒီးယပှၤကလုာ်, ယကမူဒီးယပှၤကလုာ်, ယပှၤကလုာ်မ့ၢ်အီၣ်ဝံၤအီၣ်ဘျါ ယကအီၣ်ဝံၤအီၣ်ဘျါ, ယပှၤကလုာ်မ့ၢ်အီၣ်ဘၣ်မဲာ်ထံမဲာ်နိ ယကအီၣ်ယမဲာ်ထံယမဲာ်နိဒီး ယပှၤကလုာ်ဒ်သိးသိးန့ၣ်မ့ၢ် လၢပပှၤကလုာ်အဆိအကျါလၢခိၣ်နၢ်ဒ်သ့ၣ်တဖၣ်မ့ၢ် တအိၣ်လၢၤဘၣ်တခီဧါန့ၣ် တၢ်လၢယအဲၣ်ဒိးတဲ သုကွၢ်က့ၤဒၣ်ခိၣ်နၢ်လၢအဆၢထၢၣ်မုၢ်မဆါတနံၤသ့ၣ်တဖၣ်အံၤမ့ၢ် ကဆၢထၢၣ်ဒ်လဲၣ်နီၤ. ဒီးပာ်သူၣ်ပာ်သးတကီၢ်နီၤ. ယတၢ်တဲအံၤဒီး တနီၤဒုးကနၣ်ဝဲကဘၣ်လီၤ, တနီၤဒုးတဘၣ်ဘၣ်. ဘၣ်မနုၤအဃိသတးလဲၣ်ဒီး သုမုၢ်ဖုၣ်ထီဒီးသုနၢဖုၣ်ထီဒီးဖီဖှီၣ်ဒိၣ်ကျၢၤနီၤ. မိၢ်လုၢ်အဖိထိၣ်ဝံၤထံဖိအဂၤတၢ်တ့အမံၤဒီး ပှၤအါဂၤဒီးကထံၣ်လၢအဘၣ်ဒီး ကအိၣ်ဝဲဒၣ်ကမၣ်ကအိၣ်လီၤ. ဘၣ်မ့ၢ်ဂ့ၤကမၣ်မ့ၢ်ဂ့ၤလၢတၢ်ကတိၤအါထံၣ် အကျါတၢ်ကမၣ်တစှၤအီၤဒီး တၢ်လၢအကမၣ်သ့ၣ်တဖၣ်ပျၢ်ဘၣ်ပတၢ်ဂံၢ်စၢ်ဘါစၢ်ဒီး တၢ်လၢအဘၣ်သ့ၣ်တဖၣ်ဟံးန့ၢ်ဒီးကွၢ်ထံဒီး ကၠီၣ်ထံဒီး ဃူလိာ်ဖိးလိာ်က့ၤသးတက့ၢ်. လၢတၢ်အါတစှၤလၢနၣ်ရံၣ်အံၤ ယွၤဆိၣ်ဂ့ၤဘၣ်ကီၢ်သူလ့ၤဖိဖိခွါဒိၣ်ပၢၢ်လၢအဆံး, မုၢ်တနံၤ ပကထံၣ်လိာ်ကသးလၢကီၢ်သူလ့ၤ လၢထံလါကီၢ်လါ ပကအိၣ်ဒီးတၢ်မၤလၤကပီၤက့ၤ ပတၢ်သဘျ့အမုၢ်နံၤဆူၣ်ဆူၣ်ဘှဲၣ်ဘှဲၣ် လၢပဒီပုၢ်ဒီဝဲၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆဲးကီၢ်ဆၢလၢကၠီၣ်တဲၣ်ကီၢ်မ့ၢ်ဂ့ၤ, လၢထံဆဲးကီၢ်ဆၢထံဂၤကီၢ်ဂၤမ့ၢ်ဂ့ၤ, ပကဝံၤဆၢထၢၣ်က့ၤ ပထံကီၢ်နီၣ်တယၢ်ထူကလာ်ဒီး လၢတၢ်မၤထံသဘျ့ကီၢ်သဘျ့ဒီး ဟီၣ်ခိၣ်ဒီဖျၢၣ်ကသ့ၣ်ညါပှၤလၢပမ့ၢ်ကလုာ်ဖးဒိၣ်ဒီး ကဘၣ်တၢ်ဟ့ၣ်လၤဟ့ၣ်ကပီၤက့ၤပှၤလၢ ဟီၣ်ခိၣ်ဒီဖျၢၣ် ကလုာ်ဒူၣ်ခဲလၢာ် ဒီးတကတီၢ်ဃီ လၢထူမဲာ်ညါယွၤမဲာ်ညါန့ၣ်တက့ၢ်နီၤ. အဃိသတးန့ၣ် တၢ်ကတိၤလၢတၢ်အါတစှၤပှၤသးပှၢ်တဲဝဲဒၣ်လၢထးဖိတဖျၢၣ်လၢ သီသံၣ်ထီၣ်ထီထီၣ်ထီ, ပှီၢ်ဂီၤထီၣ်ထီထီၣ်ထီ, ထီၣ်ထီမ့ၢ်ထူဆီၣ်ထီၣ်ထီ, ထီၣ်ထီမ့ၢ်ယွၤဆီၣ်ထီၣ်ထီ, အိၣ်လၢခံမၤတံၤမၤတီ ယွၤဟးနာ်က့ ယွၤဟဲက့ၤလီၤလီၤနီၤ. သီသံၣ်လီၤဒ့အီၤလီၤဒ့, ပှီၢ်ဂီၤလီၤဒ့အီၤလီၤဒ့, လီၤဒ့မ့ၢ်ထူယွၤလီၤဒ့, လီၤဒ့မ့ၢ်ယွၤလီၤဒ့, အိၣ်လၢခံမၤဘျးတဂ့ၤ, ယွၤဟးနာ်က့ ယွၤဟဲက့ၤ. ထးဖိသ့ၣ်တဖၣ်အံၤနီၤ, နတၢ်မုာ်တၢ်ခုၣ်ကအိၣ်, နတၢ်လဲၤထီၣ်လဲၤကထီကအိၣ်န့ၣ်ဒီး နဘၣ်အိၣ်ဒီးတၢ်ဒိသူၣ်ဒိသး တၢ်ဆီၣ်လီၤသူၣ်ဆီၣ်လီၤသး, သ့ၣ်ညါထူဂ့ၢ်, သ့ၣ်ညါထူအဲၣ်ပှၤ ယွၤအဲၣ်ပှၤကိးဂၤဒဲးလီၤ. ယွၤအဲၣ်ပှၤဟီၣ်ခိၣ်ဖိလီၤ. တအဲၣ်ထဲနၤတအဲၣ်ထဲယၤ, ကယဲၢ်မ့ၢ်တၢ်သးသမူလၢဟီၣ်ခိၣ်အံၤဒီး ယွၤအဲၣ်အီၤခဲလၢာ်လီၤ. အက့ၢ်မ့ၢ်ဂ့ၤ ယွၤအဲၣ်အီၤ, အဘျၢမ့ၢ်ဂ့ၤ ယွၤအဲၣ်အီၤလီၤ. ပှၤတဂၤန့ၣ် ကစၢ်ယွၤဒုးလဲၤတၢ်လၢအနီၣ်ထိၣ်ပျံၤတၢ်ဝဲလီၤ. ပသုတကဲထီၣ်ပှၤလၢစံၣ်ညီၣ်ဆိတၢ်တဂ့ၤနီၤ. အဃိသတးန့ၣ် လၢတၢ်အါတစှၤ ယွၤဆိၣ်ဂ့ၤဘၣ် ပပှၤကလုာ် ဒီးပှၤကွၢ်တၢ်ဖိ ပှၤဒိကနၣ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤကဆူန့ၣ်တက့ၢ်. တၢ်ဘျုး.